ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမၤရှးထီၣ် 7 သီနီၤ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတၢ်ပၠးတၢ်ကစီၣ်အခိၣ်တီအိၣ်ဝဲခံထံၣ်နီၤ. တထံၣ်န့ၣ် ထံကီၢ်ပှၤဘၣ်မူဘၣ်ဒါဘၣ်ထွဲနီၤ ကဟဲကိးက့ၤအထံဖိကီၢ်ဖိ ကၠၢဖၠး ပှၤမၤတၢ်ဖိလၢအချ့နီၤ DKBA ဃ့ထီၣ်ဝဲဒၣ်တၢ်ကစီၣ်ပာ်ဖျါနီၤ. ခံဘိတဘိန့ၣ်မ့ၢ်လၢ ဖဲယိၤဒိၣ်နီၤ ကလံၤထံးဒီးကရ့ၣ်နံၤအဆၢ ဒုၣ်ဒါတ့ထီၣ်ဃိၣ်လိၣ်ကျိ ဃိၣ်လိၣ်ကျိတိၤနီၤ. တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်ခိၣ်တီခံထံၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် အတၢ်ဟူးတၢ်ဂဲၤန့ၣ် အတၢ်လဲၤက့ၤနီၤ လၢအတၢ်လီၤဟိလီၤန့ၣ် မၤဝဲတတံၢ်လီၤနီၤ ဒုၣ်ဒါသုးမီၤစိရိၤန့ၣ် ပတဲဆိလၢဘၣ်ဃးဒီးလၢ ကၠၢဖၠး တၢ်ဖံးတၢ်မၤသ့ၣ်တဖၣ်နီၤ ဘၣ်လၢ DKBA နီၤ. တဲဝဲဒၣ်ထံဂုၤကီၢ်ဂၤ ကၠၢဖၠးနီၤ ပှၤမၤတၢ်ဖိလၢအိၣ် ကီၢ်ကၠီၣ်တဲၣ်နီၤ ကီၢ်ပယီၤအဆၢ တီနီၣ်မုၢ်ထီၣ် မၠၣ်ဝတံၤ ကလံၤထံး ကၠီၣ်ခဲးတၢ်လီၢ်နီၤ တၢ်ဘၣ်ဘျုး democracy ကညီဒီကလုာ်သုးမုၢ်ဒိၣ် DKBA ဟီၣ်ကဝီၤပူၤတဖၣ်အံၤနီၤ တၢ်မၤပူၤဖျဲးအီၤဝံၤတုၤလၢခဲအံၤန့ၣ် တၢ်ဟဲကိးအီၤတအိၣ်ဒံးဘၣ်အဃိနီၤ ထံကီၢ်ပှၤဘၣ်မူဘၣ်ဒါ ဘၣ်ထွဲတဖၣ်ကဟဲကိးက့ၤထံဖိကီၢ်ဖိ အထံဖိကီၢ်ဖိလၢအဆိအချ့အဂ့ၢ်န့ၣ် DKBA ဃ့ထီၣ်ဒီး စံးလီၤဝဲဒၣ်ဖဲမဟါလါမၤရှး 5 သီ မုၢ်ဃ့ၢ်လီၤ 1 နၣ်ရံၣ် တၢ်မၤရှဲလဲတၢ်ကစီၣ်မူးတၢ်ရဲၣ်တၢ်ကျဲၤအပူၤန့ၣ်လီၤနီၤ. ကၠၢဖၠးပှၤမၤတၢ်ဖိလၢအပူၤကွံာ်လါ February အခါနီၤ DKBA မၤထူၣ်ဖျဲးထီၣ်အီၤလၢ အနီၣ်ဂံၢ်ကအိၣ်လၢအဂၤ 420 ဘျဲၣ်အံၤတဖၣ်နီၤ တၢ်ကိးဃာ်အဝဲသ့ၣ်န့ၣ် တၢ်ဆၢကတီၢ်ခဲအံၤန့ၣ် န့ၢ်ဝဲ တၢ်ဆၢကတီၢ်န့ၢ်ဝဲ ခံနွံလံဘၣ်ဆၣ်နီၤ တုၤလၢခဲအံၤန့ၣ် ထံကီၢ် ဘၣ်ထွဲပှၤဘၣ်မူဘၣ်ဒါဟဲကိးဝဲတအိၣ်ဒံးဘၣ်အဖီခိၣ်နီၤ အဲၣ်ဒိးလၢထံဖိ လၢထံကီၢ်ပှၤဘၣ်မူဘၣ်ဒါ ဘၣ်ထွဲတဖၣ်ဒီးအဘူးအတံၢ်တဖၣ်ကဟဲကိးက့ၤအဝဲသ့ၣ်လၢအဆိအချ့အဂ့ၢ်န့ၣ် DKBA ပှၤပၢဆှၢသုးဂ့ၢ်ဝီ ခိၣ်ကျၢၢ်နီၤ သုးခိၣ်ကျၢၢ်ဂီၢ်ဂံၢ် စီၤစါအီၤ စံးဝဲန့ၣ်လီၤနီၤ. အနီၢ်ကီၢ်န့ၣ် တၢ်ဆီၣ်သနံးအံၤဖးဃၢညါနီၤ တုၤလၢပဖံးပမၤတပှၢ်တၢၢ်ဘျီ ကီၢ်ပယီၤပဒိၣ်မ့ၢ်ဂ့ၤ, ထံဂုၤကီၢ်ဂၤပဒိၣ်မ့ၢ်ဂ့ၤ, အတဟဲကိးက့ၤအပှၤလၢၤဘၣ် အခီၣ်ထံးန့ၣ် ခါန့ၣ် မၢပဆှၢ မၢပဆှၢမၢပဃု, တုၤလၢပဟ့ၣ်တပှၢ်တၢၢ်ဘျီ ဟဲက့ၤ ဟဲက့ၤပှၤလၢတဘၣ်သုခဲလၢာ်, တဲက့ၤပှၤလၢတဘၣ်သုခဲလၢာ်ဒံးဘၣ် အိၣ်ခိးပာ်စၢၤနီၤ, လၢအံၤပအိၣ်ခိးဒီး မဲာ်ထံမဲာ်နိလံနီၤ. တၢ်အဃိန့ၣ် အမိၢ်အပၢ်ဂ့ၤ, အဖံအဖုဂ့ၤန့ၣ် ထံလီၢ် ထံကီၢ်လၢအိၣ်အယံၤ အိၣ်အယံၤတဖၣ်မ့ၢ်ဂ့ၤန့ၣ် မ့ၢ်သ့မ့ၢ်ဘၣ်န့ၣ် ဟဲက့ၤကိးကျ့ၤမ့ၢ်ချ့နီၤ, မ့ၢ်ဘၣ်ဆှၢလၢထံကျိနံၤန့ၣ် မ့ၢ်ဂ့ၤနီၤ, တိၤခိၣ်ထိးမ့ၢ်ဂ့ၤန့ၣ် ပကဆှၢအဂီၢ်န့ၣ် ပအိၣ်ခိးပာ်စၢၤလံ. ခဲအံၤန့ၣ် ပအိၣ်ခိးလၢ ပှၤကတူၢ်လိာ်တၢ်အဂီၢ်လီၤနီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်ဖဲမဟါ တၢ်မၤရှဲလဲတၢ်ကစီၣ် တၢ်ရဲၣ်တၢ်ကျဲၤဝံၤအခါန့ၣ်လီၤနီၤ. လၢတၢ်န့ၣ်အမဲာ်ညါနီၤ ခီဖျိထံဂုၤကီၢ်ဂၤ ကၠၢဖၠးအပှၤမၤတၢ်ဖိသ့ၣ်တဖၣ်အံၤ အထံအကီၢ် ဘၣ်ထွဲပှၤမူဘၣ်ဒါ တဟဲက့ၤကိးအဝဲသ့ၣ်ဘၣ်ဒီး အဝဲသ့ၣ်စ့ၢ်ကီးဒီးအနီၣ်ဂံၢ်အါထီၣ်အဃိ တၢ်ကီတၢ်ခဲအိၣ်လၢတၢ်အိၣ်တၢ်ဆိး တၢ်အီၣ်တၢ်အီဒီးနီၤ ဆူၣ်ချ့တၢ်အံးထွဲကွၢ်ထွဲတကပၤအဂ့ၢ်န့ၣ် သုးခိၣ်ကျၢၢ်ဂီၢ်ဂံၢ် စီၤစါအီၤစံးအါထီၣ်ဝဲန့ၣ်လီၤနီၤ. အခဲအံၤန့ၣ် ပဘၣ်ဒုးအီၣ်အဝဲသ့ၣ်ဒီး မ့ၤဒီးထံန့ၣ် ပှၤကညီနီၣ်ဂံၢ်တအါဘၣ်နာ်က့ အိၣ်အဂၤ 500 ဘျဲၣ်ညါ, ပှၤအဂၤပှဲၤအံၤန့ၣ်နီၤ အီၣ်တဘျီဘျီလၢာ်ဖးအါညါနီၤ, ပဒုးအီၣ်အဝဲသ့ၣ်န့ၣ် တၢ်အီၣ်တဒ်သိးလိာ်အသးဘၣ်နီၤ. ပဝဲပှၤကညီန့ၣ် အီၣ်တၢ်ကပီၤ, အဝဲသ့ၣ်န့ၣ်အီၣ်လၢတၢ်ဖံးတၢ်ညၣ်အဃိဒီး ကီဒိၣ်မးလီၤနီၤ. ပအီၣ်အသိးန့ၣ် အဝဲသ့ၣ်အီၣ်တသ့ဘၣ်အဃိ ဘၣ်မၤန့ၢ်ဝဲအဝဲသ့ၣ်န့ၣ် တၢ်န့ၣ်နီၤ ပ့ၣ်ပိတခါစ့ၢ်လီၤနီၤ. တၢ်ပၢၢ်ဆၢန့ၣ်အိၣ်တဆူၣ်တချ့ဘၣ်န့ၣ်နီၤ, ဘၣ်လဲၤဆှၢလၢတၢ်ဆါဟံၣ်ဝံၤ နဘၣ်လဲၤအိၣ်ဆိးက့ၤနီၤ, မ့ၢ်ဝံၤန့ၣ် ဘၣ်ယိၣ်လၢအဝဲသ့ၣ်ကစံၣ်မုၢ်စံၣ်ဖျိး, မ့ၢ်လီၤမၢ်န့ၣ် တၢ်ကလီၤတီဒီးလၢပခိၣ်လိၤဧါနီၤ. တၢ်တခါအံၤန့ၣ် မၤအသးဒ်သိး နဖီၣ်ဘၣ်မ့ၣ်အူအ့ၣ်လီၤအဂ့ၢ်န့ၣ် စံးဝဲန့ၣ်လီၤ. ဒီးသ့ၣ်ညါက့ၤလၢခဲအံၤန့ၣ်နီၤ လၢခီၣ်ထံးန့ၣ် တၢ်မၤတကျါန့ၣ် ပှၤတဲဝဲဒၣ်ထံထီၣ်ကီၢ်နီၤ ပှၤတဲလီၤတၢ်ကစီၣ်ကျိၤသန့ကျါန့ၣ် ပှၤတဲလီၤတၢ်ဖဲန့ၣ်အခါ ပှၤကျါခဲတတဲလၢၤန့ၣ် မ့ၢ်အတဲလၢၤဘၣ် ကဲလၢဃီလဲၣ်. ဖဲန့ၣ်အခါန့ၣ် ဝဲပနၢ်ပစ့ၢ်မူစါယံၤ ပှၤတဲန့ၣ် ပလူၤနၢ်လဲၤလူၤနၤ ဒီးတၢ်ကစီၣ်လၢပယီၤ တၢ်ကစီၣ်ကျိၤသန့ တၢ်ကစီၣ်လၢပှၤကွဲးလၢ Justice for Myanmar နီၤ အဝဲန့ၣ်ဃုဝဲတၢ်မူတၢ်ရၢ် တၢ်ဂ့ၢ်တၢ်ကျိၤန့ၣ် post လီၤဝဲခဲခဲန့ၣ် ပဖးဝဲန့ၣ် ပနၢ်တပၢၢ်ဘၣ်နီၤ. ဒီးဘျီန့ၣ် ပတဲဒၣ်အါန့ၣ် ပလဲၤနၢ်ပၢၢ်က့ၤလၢ သရၣ်တၤသူနီၤ အိၣ်ဖဲ Australia တၢ်တဂၤန့ၣ် တဲဝဲဒၣ်န့ၣ် ယကနၣ်ယနၢ်ပၢၢ်က့ၤဖဲန့ၣ် တၢ်ဖံးတၢ်မၤကျါ တမ့ၢ်လၢအပသဲစးပှၢ်တၢၢ်န့ၣ် အဝဲတဲဝဲန့ၣ် အအိၣ်ဒီးအထီၣ်တၢ်ရှဲလဲဝဲမးနီၤ. ခဲအံၤန့ၣ် ပနၢ်ပၢၢ်ဖးယံာ်လံမးနီၤ. ဘၣ်ဆၣ်ခဲအံၤန့ၣ် အဝဲသ့ၣ်န့ၣ် ပနၢ်ပၢၢ်ဝဲခဲအံၤလီၤန့ၣ် တၢ်မၤကျါယၤတဘၣ်လၢၤဘၣ်နီၤ. ဒီးဒ် DKBA ပှၤမၤမူဘၣ်ဒါစံးဝဲအသိးန့ၣ် ကၠၢဖၠၣ်ပှၤမၤတၢ်ဖိလၢ တၢ်မၤထူၣ်ဖျဲးထီၣ်ဝဲလၢ တၢ်တဆှၢဘၣ်ဒံးဝဲဘၣ်ခဲအံၤန့ၣ် သ့ၣ်တဖၣ်အံၤ လၢကဟဲနုာ်လီၤဖံးမၤတၢ်လၢဟီၣ်ကဝီၤပူၤအဂီၢ် 99 မျးကယၤန့ၣ် အိၣ်ဟဲနုာ်လီၤခီဃီၤဝဲဒၣ်လၢကၠီၣ်တဲၣ် မဲဆီဝ့ၢ်အံၤတဆီဒီးနီၤ. ဒ်န့ၣ်အသိး ပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ် ထံကီၢ် 22 ဘ့ၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ်လီၤ. တကတီၢ်ဃီလၢတၢ်ကမၤရှဲလဲကွံာ် ကၠၢဖၠၣ်တၢ်ဖံးတၢ်မၤသ့ၣ်တဖၣ်အံၤအဂီၢ် ဖဲအပူၤကွံာ်လါဖ့ၤဘြူၤအရံၤ 12 သီအနံၤနီၤ စ့ၢ်ကီးလၢတၢ်ကၠီၣ်ခဲဟီၣ်ကဝီၤပူၤအံၤန့ၣ်တဆီ DKBA မၤထူၣ်ဖျဲးအလီၤကွံာ်ဝဲ ကၠၢဖၠၣ်ပှၤမၤတၢ်ဖိ 261 ဂၤဆူ ကီၢ်ကၠီၣ်တဲၣ်ပှၤမူဘၣ်ဒါစုပူၤဒ်န့ၣ်လီၤ. ဒ်န့ၣ်အသိးဖဲ DKBA ဆှၢကွံာ်ဝဲ ကၠၢဖၠၣ်ပှၤမၤတၢ်ဖိ ဆူကီၢ်ကၠီၣ်တဲၣ်စုပူၤ အိၣ်ထီၣ်ဖဲန့ၣ်ဝံၤလီၢ်ခံန့ၣ် သုးကီၣ်ကး အံၤန့ၣ် ဒုးသ့ၣ်ညါဝဲဒၣ် DKBA လၢ ခါလၢကဟဲဘၣ်ဃးတၢ်ကဆှၢဝဲဒၣ် ကၠၢဖၠၣ်ပှၤမၤတၢ်ဖိအံၤ တၢ်ကဘၣ်ဆှၢခီဖျိဝဲလၢ မၠၣ်ဝတံၤနီၣ်ဂံၢ် 1 သိးန့ၣ် အဂ့ၢ်န့ၣ် DKBA ပှၤမူဘၣ်ဒါ စံးဘၣ်တ့ၢ်ဃာ်ဝဲဒၣ် KIC ကညီတၢ်ကစီၣ်လၢအပူၤကွံာ်န့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤ ဖဲလါဖ့ၤဘြူၤအရံၤ 15 သီအနံၤန့ၣ် လၢမဲဆီဝ့ၢ်တၢ်လီၢ်တတီၤအပူၤန့ၣ် ကီၢ်ပယီၤပှၤမူဘၣ်ဒါဒီးကီၢ်ကၠီၣ်တဲၣ်ပှၤမူဒါ ထံၣ်လိာ်သးမၤဝဲတၢ်အိၣ်ဖှိၣ်အိၣ်ဝဲဒၣ်န့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံန့ၣ် တုၤလၢခဲအံၤန့ၣ် ကၠၢဖၠၣ်ပှၤမၤတၢ်ဖိလၢအိၣ်ကၠီၣ်ခဲဟီၣ်ကဝီၤပူၤ တၢ်ထုးထီၣ်မၤထူၣ်ဖျဲးဝဲတဖၣ် ထံဂုၤကီၢ်ဂၤပှၤမး ဘၣ်ထွဲပှၤဘၣ်မူဘၣ်ဒါဟဲကိးဝဲတအိၣ်ဒံးဘၣ်, ဘၣ်အိၣ်ကတာ်ထီသးလၢတၢ် လၢခဲအံၤတစုဘၣ်ဟဲကဲထီၣ်ဝဲဒ်အံၤလီၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်တခါလၢ ရွှေကုက္ကို မ့ၢ်လၢကၠီၣ်ခဲမ့ၢ်နီၤ, ကၠီၣ်ခဲလီၤ KK Park န့ၣ်ခီနီၤ, KK Park န့ၣ်တတီၤနီၤ, တၢ်ဟဲကၠီၣ်ခဲန့ၣ် ကၠီၣ်ခဲယၤတဘၣ်နီၤ, တၢ်အိၣ်တၢ်လီၢ်န့ၣ်အိၣ်ယဲၢ်တီၤမ့ၢ်နီၤ, ဖဲကၠၢဖၠၣ်တၢ်ဖံးတၢ်မၤမၤဖဲန့ၣ် တဝံၤဝဲဒၣ်ကီၢ်ဆၢန့ၣ် အိၣ်ဝဲဒၣ်ယဲၢ်တီၤနီၤ, ရွှေကုက္ကို မြဝတီ ကၠီၣ်ခဲအဝဲဒၣ် တၢ်လီၢ်ယဲၢ်တီၤ, ကၠီၣ်ခဲဒီးတုၤလၢဖဲယါသိစူၤနီၤ, တၢ်လီၢ်ယဲၢ်တီၤ ပၣ်ဃုာ်ဒၣ်လၢန့ၣ် လၢတၢ်ဆံးလၢအံၤနီၤ, လၢ ချင်းရိုင် လၢန့ၣ်ဘၣ်ဒီး အဝဲဒၣ်ပှၤပ့ၤဃာ်တၢ်လီၢ်, အအံၤခါန့ၣ်ဘၣ် DKBA ခါအလီၢ်ကဝီၤပူၤန့ၣ် ခဲပာ်ဖျါခါန့ၣ် ပှၤ 400 ဘျဲၣ်မ့ၢ်နီၤ, 420, လၢပူၤတ့ၢ်ဆှၢက့ၤဝဲဒၣ် 221 ဂၤလံ, ဘၣ်ဆၣ်န့ၣ် 400 အိၣ်ထီၣ်ဒီး 420 ခံနံၤခါန့ၣ် ပှၤတဟံးဒံးဘၣ်, ပှၤတဲလၢတလီၤဘၣ်န့ၣ် ခဲလၢာ်ဒံးဘၣ်, ခီမ့ၢ်တလီၤဘၣ်န့ၣ် ခဲလၢာ်ဒံးဘၣ်န့ၣ် ပှၤကဟံးဆိလၢရွှေကုက္ကို ယဲန့ၣ် ရွှေကုက္ကို ပှၤ 7000 ဘျဲၣ်မ့ၢ်နီၤ, 7000 ဘျဲၣ်န့ၣ် ဖဲမဟါတနံၤ စးထီၣ်ဆှၢဝဲဒၣ် တရူးလဲၣ်မး တၢ်စးထီၣ်ဆှၢဘၣ် ဆှၢတုၤလၢ 9 သီနီၤ, တနံၤညါ 7 သီ 8 သီ 9 သီ, ပှၤ 1439 ဂၤနီၤ, အန့ၣ်ဘၣ်ဃးလၢတရူး အပှၤကလုာ်လဲၣ်မး တရူးကကိးဝဲဒၣ်ကၢ်ပှၤကလုာ်မ့ၢ်နီၤ, တၢ်ဂ့ၢ်တၢ်ကျိၤလီၤန့ၣ် အဝဲဒၣ်ပရံၣ်ဘုဘုသၣ်နီၤ, တရူးနာ်က့န့ၣ် အကစၢ်ပှၤကလုာ်မ့တမ့ၢ် ယဘၣ်ကွၢ်ထံဝဲအပူၤတ့ၢ်ကွံာ်န့ၣ် က့ၤကိးဝဲဒၣ် က့ၤကိးဝဲမ့ၢ်ကီၢ်ကၠီၣ်တဲၣ်န့ၣ် အးလီၤဝဲဒၣ် ပှၤတကလုာ်န့ၣ် ကိးက့ၤမံၤတဘၣ်လၢၤဘၣ်နီၤ, အမ့ၢ်ဝဲဒၣ်ပှၤတကလုာ်ကဲဝဲဒၣ်လၢ ပှၤ Muslim ခီပညီ အဝဲဒၣ် အကိးကွဲးဝဲဒၣ်တၢ်ဘူၣ်တၢ်ဘါလၢ Muslim တၢ်ဘါမး, ယဆိကမိၣ်ပှၤကညီခီန့ၣ် ကမ့ၢ်လၢအတရူးအကလုာ်လဲၣ်, ပှၤကဲဝဲဒၣ်ကလုာ်ဒူၣ်တကဒူၣ်မးနီၤ, တၢ်ဆှၢဂၤန့ၣ် ခဲပှၤပဲာ်ထံနီၤဖးတၢ်ခိၣ်ဒီဖျၢၣ်ယဲနီၤ, ပှၤဒူၣ်န့ၣ်မ့ၢ်လၢတရူးတၢ်မၤနၢၤအီၤတဒၣ်, ကန့ၣ်အသိးန့ၣ် ခဲတရူးန့ၣ် ကဟံးက့ၤပှၤန့ၣ် ကဘၣ်ကွၢ်ထံဝဲယဲနီၤ တၢ်ပှၤကညီအိၣ်နီၣ်ဂံၢ်အါဘျီဒီး ကန့ၣ်ယဲနီၤ, တၢ်ဝဲဒၣ်ပှၤကညီလၢမ့ၢ်ဘၣ်ဒီး ပှၤကညီနီၤ ကမဲာ်သၣ်ပှၤကညီဟံးပှၤကညီနီၣ်ရံၣ် တဲပှၤကညီတၢ်မၤနာ်က့တၢ် အိၣ်အဒူၣ်အထၢအနီၤ, တဂၤလၢဒူၣ်တဂၤလၢကရၢတဂၤ, အဝဲသ့ၣ်နာ်က့န့ၣ် အမဲာ်သၣ်လီၤတရူးဘၣ်ဆၣ်န့ၣ် ကအိၣ်ဝဲဒၣ်ဒူၣ်အထၢအထၢအါယါယါ တၢ်ကစီၣ်တဲအံၤန့ၣ် ပှၤလီၤစ့ၣ်ဝင်စားမး တဲပၠးမိၢ်သရၣ်သမါနီၤနီၤ, ဒီးယကတဲတၢ်ကစီၣ်တဘိဒီးလၢယတဲ ပတဲလၢပှၤဒုးသုးမီၤစိရိၤတၢ်ဟူးတၢ်ဂဲၤခဲအံၤနီၤ, တၢ်ကစီၣ်ပၢၢ်ထီၣ်တဘိဒီးခဲအံၤန့ၣ်, ဖဲမဟါန့ၣ် တၢ်ကစီၣ်ပၢၢ်ထီၣ်ဝဲဒၣ်လၢ ဝဲဒၣ်တလၢၤကီၢ်စဲၣ်မးနီၤ, ဖဲ ရှေ့တောင် စစ်ဌာနချုပ် မော်လမြိုင် န့ၣ် ကတ့ထီၣ်ဝဲဒၣ်ကဘီယူၤပျီသန့ဖးဒိၣ်တခါဒီး ကဘီထံသန့နီၤ international airport ဖးဒိၣ်မးနီၤ, ဒီးကဘီထံသန့အဝဲဒၣ် တၢ်လီၢ်ခံတီၤန့ၣ် နီၢ်နီၢ်န့ၣ် project တၢ်အိၣ်န့ၣ်တ့ဝဲ ကစးထီၣ်တ့ဝဲတနံၣ်ညါမး 2025 န့ၣ် မၤဝဲလံမးခဲန့ၣ်နီၤ, တၢ်မၤဘၢအဝဲဒၣ်မၤပၢၤဟီၣ်ခိၣ်န့ၣ်မး ဟီၣ်ခိၣ်လၢတၢ်ထီၣ်ကၠိလီၤညၢ် ပှၤစံၣ်ပျီပျီဝံၤသ့ၣ်တဖၣ်န့ၣ် ခူၣ်ဝဲတကါဒီးမဲၢ်ခိမနီၤနီၤ, အန့ၣ်စးထီၣ်မး အ့ၣ်တခါဒီးတဲထီၣ်ဝဲဒၣ် လၢယိၤဒိၣ်ကလံၤထံးမးနီၤ, ယိၤဒိၣ်ကလံၤထံးကရ့ၣ်နံၤကီၢ်အဆၢန့ၣ် ခဲကတ့ထီၣ်ဝဲဒၣ် ဟီၣ်ဒိၣ်ကျိတိၤတဘိဒီးနီၤ, လီၢ်ကဝီၤဖဲန့ၣ်ခီန့ၣ် မ့ၢ်ဝဲဒၣ်လီၢ်ကဝီၤန့ၣ် အတၢ်ဝဲဒၣ်တၢ်ဘံၣ်တၢ်ဘၢအိၣ်လီၢ်ကီၢ်နီၤ, မ့ၢ်ဝဲဒၣ် ရှမ်းတောင် န့ၣ် အိၣ်ဝဲဒၣ်ဖဲန့ၣ် ပြည်သူ့စစ် သ့ၣ်တဖၣ်မးနီၤ, ကန့ၣ်အဃိန့ၣ် အဝဲဒၣ်တ့ထီၣ်ဝဲသ့ အဝဲတ့ထီၣ်တၢ်တိၤတဘိန့ၣ် တၢ်ခဲညါန့ၣ် ကတ့ဝဲလၢမ့ၢ်ဝံၤန့ၣ်ယၤ, အဆှၢတၢ်အီၣ်တၢ်အီတၢ်လဲၤတၢ်ကဲကျိချံပှၤသၣ်န့ၣ် ဟဲဆှၢလၢကရ့ၣ်နံၤကီၢ်ဘၣ်န့ၣ် အတၢ်ညီန့ၣ် ကန့ၣ်အဃိန့ၣ် ကရ့ၣ်နံၤကီၢ်န့ၣ် နမ့ၢ်ဒုးဖျိးဒုးခါအံၤဒုးဖျိးဘၣ်ဒုးခိၣ်ခဲညါ အတိၤမ့ၢ်ဝံၤဘျီဒီး မၤဘၣ်ကီနီၤ, မ့တမ့ၢ်န့ၣ် လဲၤနုာ်လီၤဒုးလၢတ့တိၤလီၤန့ၣ်, လဲၤနီၢ်ရှဲးဖဲန့ၣ် လဲၤတ့ဝဲထံသ့နီၤ, အဃိဒီး တၢ်ကစီၣ်ခိၣ်တီကွဲးလၢပယီၤကျိာ်တဲဒၣ် ရှမ်းတောင်မှ ကရင်နီသို့ ချိတ်ဆက်နိုင်ရန် စစ်ကောင်စီက သံလွင်မြစ်ကူးတံတား ဆောက်နေ တံတားဆောက်ပြီးပါက ကရင်နီပြည်သို့ စစ်ကူနှင့် လက်နက်ခဲယမ်းများ ရိက္ခာများ တင်ပို့နိုင်ဟု လေ့လာသူအချို့ ပြောနီၤ. ခဲန့ၣ်တ့ထီၣ်ဝဲတိၤဖဲကရ့ၣ်နံၤကီၢ်ဒီးယိၤဒိၣ်ကလံၤထံးအဆၢနီၤ, တိၤတဘိန့ၣ် ကဆဲးကျိးလၢကရ့ၣ်နံၤကီၢ်တပၤမးနီၤ, တိၤတဘိန့ၣ်ခဲန့ၣ်တ့ထီၣ်ဝဲလံနီၤ, တိၤဝဲန့ၣ်အတ့မ့ၢ်ဝံၤန့ၣ် ကရ့ၣ်နံၤ အဝဲဒၣ်ကဆှၢဃီၤဝဲတၢ်ဖိတၢ်လံၤလၢကရ့ၣ်နံၤကီၢ်တကပၤနီၤဒီး တၢ်စုကဝဲၤကျိချံပှၤသၣ် ဒီးတၢ်အီၣ်တၢ်အီသ့ၣ်တဖၣ်န့ၣ် အတၢ် အကါဒိၣ်မး တၢ်ကဒီသ့ၣ်မး ကဆှၢဝဲဒၣ် ကသူဝဲတိၤဝဲန့ၣ် ပှၤလၢဃုသ့ၣ်ညါသ့ၣ်တဖၣ်န့ၣ် စံးဝဲဒၣ်န့ၣ်လီၤနီၤ. ယိၤဒိၣ်ကလံၤထံးနီၤ ဃိၣ်လိၣ်ကျိ တၢ်ကခီဃိၣ်လိၣ်ကျိဖဲကရ့ၣ်နံၤကီၢ်န့ၣ်နီၤ အကတၢ်ဆဲးကျိးသးဝဲဒၣ်တၢ်လီၢ်တတီၤန့ၣ် တ့ထီၣ်ဝဲခဲန့ၣ် တ့ထီၣ်ဝဲဒၣ်တိၤဝဲဒၣ်န့ၣ်နီၤ တၢ်ကစီၣ်ပာ်ဖျါသိးသ့ၣ်ညါဘၣ်န့ၣ်လီၤနီၤ. ဖဲတၢ်လီၢ်န့ၣ် ကွဲးလၢ လၢကၣ်ကီၢ်ရ့ၣ်နီၤ ဘၣ်ဟွၣ်မှံသဝီ လၢကၣ်ကီၢ်ရ့ၣ် ဘၣ်ဟွၣ်မှံသဝီ ယိၤဒိၣ်တၢ်ကိးနီၤ တၢ်တီၤန့ၣ်အိၣ်လၢဃိၣ်လိၣ်ကျိမးနီၤ. တၢ်န့ၣ်ဃိၣ်လိၣ်ကျိန့ၣ် မ့မ့ၢ်န့ၣ် ကအိၣ်ဝဲလၢ မ့ၢ်ကအိၣ်လၢမုၢ်နုာ်တပၤ ဟဲနုာ်လီၤဒ်မ့ၢ်ဘၣ်နီၤ ယိၤဒိၣ်ကီၢ်န့ၣ် အိၣ်လၢမုၢ်ထီၣ် ဃိၣ်လိၣ်ကျိမုၢ်ထီၣ်ဘၣ်နီၤ. ကအိၣ်လၢဃိၣ်လိၣ်ကျိမုၢ်ထီၣ်ဘၣ်န့ၣ် ကဟဲခီနုာ်လၢဃိၣ်လိၣ်ကျိမုၢ်နုာ်မးန့ၣ် ကဘၣ်ဟဲဖျါဝဲဒၣ် ဃိၣ်လိၣ်ကျိန့ၣ်မး ကဟဲနုာ်လၢကရ့ၣ်နံၤကီၢ်ပူၤန့ၣ် တၢ်လီၢ်တီၤန့ၣ်ခဲတ့ထီၣ်ဝဲလံနီၤ စးထီၣ်တ့ထီၣ်ဝဲဖဲလါ စးထီၣ်တ့ဝဲဒၣ်လၢလါ February မဟါလံနီၤ. Sorry, ဖဲတလါညါ လါမၢ်ၡး 3 သီန့ၣ် အစးထီၣ်တ့ဝဲလံနီၤ. အဝဲဒၣ်ဒိလီၤဂီၤ post လီၤဂီၤလံနီၤ. တၢ်တိၤဝဲန့ၣ် မ့ၢ်တၢ်ကဲဒၣ်မ့ၢ်ဝံၤဘျီန့ၣ် ကဆှၢဝဲဒၣ် တၢ်အီၣ်တၢ်အီကျိချံပှၤသၣ်လၢကနုာ်လီၤလၢကရ့ၣ်နံၤကီၢ်တပၤန့ၣ် အတၢ်ညီဘှါဖးဒိၣ်မးနီၤ. ဘၣ်ဆၣ်န့ၣ်လီၢ်ကဝီၤဖဲန့ၣ် ပူၤတ့ၢ်ဝဲန့ၣ် ပဝဲဒၣ်ကရ့ၣ်နံၤ သုးမုၢ်ဒိၣ်သ့ၣ်တဖၣ်န့ၣ် သ့န့ၢ်ဝဲတၢ်လီၢ်တကျဲလၢကၠီလံမးနီၤ. ဖဲလၢခံကတၢၢ်န့ၣ် သ့န့ၢ်ဝဲတၢ်လီၢ်တတီၤန့ၣ် ကွဲးလၢ တောင်ကဒုံ ကစၢ်လံာ်ပျီလူၢ်ခိၣ်နီၤ တောင်ကဒုံစခန်း အန့ၣ်ကရ့ၣ်နံၤကီၢ်ထီၣ်သ့န့ၢ်ဝဲမးနီၤ. တၢ်လီၢ်တမၣ်ထီၣ်သ့ဘၣ် ပှၤလဲၤထီၣ်ဘျီန့ၣ် အဝဲဒုးသုးမီၤစိရိၤအကစၢ်န့ၣ် ဆှၢထီၣ်ဒၣ်ဝဲလၢမးနီၤ. တၢ်လီၢ်တမၣ်သ့န့ၢ်ဝဲတၢ်စုကဝဲၤကျိချံပှၤသၣ်အါဂီၢ်နီၤ. ဒီးတၢ်လီၢ်န့ၣ်ဒၣ် ဟဲဖျါဝဲဒၣ်တၢ်လီၢ်န့ၣ် ဘၣ်ဝဲဒၣ်ဖဲကလံၤ ယိၤဒိၣ်ကလံၤထံးန့ၣ် မ့ၢ်ဝဲဒၣ်ဒုးသုးမီၤစိရိၤစုဒုၣ်စုတီၤဖီလာ် မ့ၢ်လၢ ပြည်သူ့စစ် ဟိုမိန်းနီၤ ဟိုမိန်းအဝဲဒၣ် ပြည်သူ့စစ် နီၤ ဒီး SSS ပြည်သူ့စစ် နီၤ ပၣ်ဃုာ်ဝဲဒၣ် ပြည်သူ့စစ် သ့ၣ်တဖၣ်န့ၣ်နီၤ ဘၣ်မ့ၢ်ဝဲဒၣ်လၢ ပြည်သူ့စစ် သ့ၣ်တဖၣ်အလီၢ်ကဝီၤန့ၣ်မးနီၤ အဝဲ ပြည်သူ့စစ် သ့ၣ်တဖၣ်န့ၣ် အဝဲဟံးန့ၢ်ဝဲတၢ်ဘံၣ်တၢ်ဘၢဒီး အဝဲသ့ၣ်တ့ထီၣ်ဝဲတိၤန့ၢ်မးနီၤ. ဒီး ပြည်သူ့စစ် သ့ၣ်တဖၣ်န့ၣ် လၢပူၤတ့ၢ်ဝဲနာ်က့န့ၣ် ဒုးသုးမီၤစိရိၤဆှၢန့ၢ်လိာ်သးတၢ်အီၣ်တၢ်အီလၢကရ့ၣ်နံၤကီၢ်တပၤန့ၣ် အဝဲသ့ၣ်န့ၣ်ကပာ်ဖှိၣ်မၤသကိးဃုာ်ဝဲဒီး ဟံးန့ၢ်ဝဲတၢ်ဘံၣ်တၢ်ဘၢလၢပှၤဆှၢန့ၢ်ဝဲဒၣ် အဝဲဒၣ်ဒုးသုးမီၤစိရိၤဆှၢန့ၢ်ဝဲတၢ်အီၣ်တၢ်အီလၢ အသကိးတၢ်အီၣ်လၢကရ့ၣ်နံၤကီၢ်တပၤမးနီၤ. ပြည်သူ့စစ် သ့ၣ်တဖၣ်န့ၣ် ပာ်ဖှိၣ်မၤသကိးဟံးန့ၢ်ဝဲတၢ်ဘံၣ်တၢ်ဘၢ အိၣ်ဝဲဒၣ်န့ၣ်လီၤနီၤ. ခဲအံၤခီန့ၣ် ဟံးန့ၢ်ဝဲလၢပှၤကတ့တိၤတၢ်ဘံၣ်တၢ်ဘၢန့ၣ် မ့ၢ်ဝဲဒၣ်လၢ လီၢ်ကဝီၤ ပြည်သူ့စစ် ဖဲန့ၣ်သ့ၣ်တဖၣ်န့ၣ်လီၤနီၤ. တၢ်လီၢ်န့ၣ်ကဝဲဒၣ် လ့ခ့ကီၢ်ဆၣ်နီၤ လ့ခ့ကီၢ်ဆၣ်နီၤ မ့ၢ်ဝဲဒၣ် အဝဲဒၣ်ဃိၣ်ဒိၣ်ကျိတိၤမးနီၤ. တၢ်န့ၣ်ကမၤစိဖးစီတိၤန့ၣ် တၢ်ကအံၤန့ၣ်မ့ၢ်ဖးစီတိၤယၤ ဖးစီတိၤန့ၣ် တဟဲလၢလၢ်ဝဲဒၣ်ကလဲၤထီၣ်ကဲဂၤ အတလဲၤမးနီၤ အဝဲတအံၣ်ဘၣ် ထီၣ်စုထီၣ်ဖိန့ၣ် လဲၤထီၣ်စုကရ့ၣ်နံၤကီၢ်ဖးစီစုမးန့ၣ် ဃိၣ်ဒိၣ်ကျိန့ၣ်အပၢၤခိၣ်ဒီး ဒ်သိးလၢဒီး ဝဲဒၣ်လၢလီၤစုလၢ်ခီပၤဒီး အပၢၤခိၣ်တအိၣ်ဒီး အိၣ်လၢကစၢၢ်ကစူၤကလိကဆူးဒီး ထီၣ်စုထီၣ်ခီပၤဒီး တၢ်ပၢၤခိၣ်ပဒီအိၣ်ဘၣ်တဲဝဲ တၢ်မ့ၢ်ပတလဲၤတတုၤဘၣ်နီၤ. တကမၤသးယၤန့ၣ် လၢဝဲဒၣ်ဃိၣ်ဒိၣ်ကျိန့ၣ် ကဟဲနုာ်လီၤဖဲတဖဲထၣ် အဆၢလၢအနံၣ်လီၤန့ၣ် ကနုာ်လီၤလၢကစၢၢ်ကစူၤကလိကဆူး ဟးလဲၤတုၤဝဲဒၣ်လၢဘီကရီန့ၣ်နီၤ ပတဲတဝဲနီၤ. ဒီးဆူဘီကရီကဆၢလၢန့ၣ်မးနီၤ ဃိၣ်ဒိၣ်ကျိဒီးအပၢၤခိၣ်အိၣ်ဒီး လီၤဒီးဆှီတုၤလၢ အဝဲဒၣ် တၢ်ဆၢလၢ်ဘျီဒီး တၢ်ပၢၤခိၣ်အိၣ်မးနီၤ, တၢ်ပၢၤခိၣ်ဒိၣ်ထီၣ်ဘၣ်ဆၣ်နာ်က့ မ့ၢ်လီၤဒုးကမၤမူၣ်သုရွှ့ၣ်ခိၣ်န့ၣ် ခိၣ်တကျိပၢၤခိၣ် ခိၣ်တကျိနံၤလၢလဲၤနၤ, တုၤလၢဖးလၢမီလမၠးမး လဲၤသးကါန့ၣ်မးနီၤ. တဲဝဲတၢ်လီၢ်န့ၣ် အကိးဝဲမံၤလၢယိၤကျိာ်ဃီန့ၣ် ကိးဝဲဒၣ် ကိးဝဲလၢလ့ခ့နီၤ, မ့ၢ်ပယီၤန့ၣ်ကိးဒီးဝဲဒၣ် တမျိုး, အဝဲဒၣ် တၢ်လီၢ်ဒီးန့ၣ်မးနီၤ ယိၤဒိၣ်ကလံၤ ယိၤဒိၣ်အကဟီၣ်ကဝီၤဒီး ကိးဝဲလၢယိၤဒိၣ်ကလံၤန့ၣ်လီၤနီၤ, ကိးဝဲလၢယိၤဒိၣ်ကျိာ်န့ၣ်နီၤ. တဲဒၣ်ခဲခါအံၤန့ၣ် ပကရ့ၣ်နံၤကီၢ်စဲၣ်ဖဲမိၢ်ဘၠဲဒီးလွဲၢ်ကီးဒီးအဝဲဒၣ်ဒံၣ်မီစိၤဒီးဘီလခဲဝ့ၢ်သ့ၣ်တဖၣ်န့ၣ် ကရ့ၣ်နံၤသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် ဒုၣ်ဒါသုးမီၤစိရိၤတၢ်ဒုးကဲထီၣ်ဝဲဒၣ်အိၣ်ဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအသုးပာ်ဖှိၣ်သ့ၣ်တဖၣ်န့ၣ်နီၤ ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် ဟဲဒ်သိးကန့ၢ်ဝဲဒၣ်မိၢ်ဘၠဲအဝ့ၢ်န့ၣ် ဟဲတမၤတၢ်ထီၣ်ဒုးဖံးဒီး မိၢ်ဘၠဲအဝ့ၢ်နီၤ ဘၣ်တိၢ်သဂၢၢ်သးဒီးကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်အိၣ်ဝဲဒၣ်န့ၣ်လီၤနီၤ. ဒီးတၢ်ဒုးကဲထီၣ်ဝဲအဖီခိၣ်န့ၣ် ခံခီခံကပၤန့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ဆါအိၣ်ဝဲဒၣ်န့ၣ် ပသ့ၣ်ညါဘၣ်န့ၣ်လီၤနီၤ. ဒီးခဲအံၤမးန့ၣ် ပကဘၣ်ဒုးမုၢ်ဆူၣ်မးဒဲးနီၤ, တၢ်လၢလီၤဘၣ်ရှဲဘျီသ့ၣ်တဖၣ်ရှဲဘျီ ရှဲဘျီမ့ၢ်တန့ၢ်ဘၣ်န့ၣ် ခိၣ်လၢတိၤတဘိတၢ်မ့ၢ်ကဲထီၣ်ဒီးန့ၣ် အဝဲဒၣ်အကဆှၢဝဲဒၣ်ကျိချံပှၤသၣ်တၢ်အီၣ်တၢ်အီန့ၣ် ဟဲဝဲညီမးနီၤ. လၢခဲခါန့ၣ် အဟဲဝဲန့ၣ်ကကီဒံးမး တၢ်အီၣ်တၢ်အီကျိချံပှၤသၣ်မ့ၢ်ဆှၢန့ၣ် ဟဲဝဲန့ၣ်မး ကဟဲဝဲလၢ drone ဟဲလၢ sorry ကဟဲလၢကဘီယူၤမး တၢ်လၢကဘီယူၤနီၤ. သူဝဲဒၣ်ကဘီယူၤန့ၣ် ခဲကဘီယူၤန့ၣ် သုပသ့ၣ်ညါအသိးန့ၣ် ခဲကဘီယူၤန့ၣ် ဒုၣ်ဒါသုးမီၤစိရိၤဝဲဒၣ်နၢ်ပၢၢ်တၢလီၤ အကတၢၢ်လီၤနီၤ. ဆှၢတၢ်အီၣ်တၢ်အီ ဆှၢတၢ်အီၣ်ယ့ၢ်ခးသ့ၣ်တဖၣ် ဆှၢလၢကဘီယူၤ, ဒီးခံန့ၣ်မ့ၢ်ကျိချံပှၤသၣ်ဆှၢကဘီယူၤ, ဒီးတၢ်လီၢ်ကိးသုးစးဒးလီၤမးနီၤ. ဖဲသုးက့နွံမးန့ၣ် ကိးမၤကိၣ်ဖဲ ပူလူတူၢ် ဒုၣ်ဒါသုးမီၤစိရိၤအသုးကလၢၤန့ၣ် နီၢ်နီၢ်န့ၣ် တၢ်ထီၣ်ရှဲလဲၣ်မၤပျီန့ၢ်ဒံးဘၣ်မးနီၤ. တၢ်ကစီၣ်န့ၣ် လၢတခီထံးန့ၣ် ကွဲးဖျါဝဲဒၣ်လၢ တၢ်ထီၣ်ရှဲလဲၣ်မၤပျီန့ၢ်လံနီၤ. တၢ်ကစီၣ်န့ၣ် တမ့ၢ်ထဲဝဲဒၣ်ဟု တၢ်ပၢဆှၢကရူၢ်လၢ NUG အတၢ်ကစီၣ်ဝဲၤကျိၤသန့တဲဘၣ်နီၤ. ကီၢ်ကၠီၣ်တဲၣ် တၢ်ကစီၣ်ဝဲၤကျိၤသန့သ့ၣ်နာ်က့တဲဝဲယၤန့ၣ်လီၤ ဒ်သိးလီၤမးနီၤ. လၢခံလီၤန့ၣ် တၢ်ပာ်ပာ်ဖျါက့ၤဝဲလၢတၢ်ကစီၣ်ဖျါထီၣ်သ့န့ၢ်မး ဒုၣ်ဒါသုးမီၤစိရိၤတၢ်အိၣ်ဒံးမးနီၤ. ဒုၣ်ဒါသုးမီၤစိရိၤန့ၣ် ဟဲတၢၤလီၤန့ၢ်အမူသကိးသ့ၣ်တၢ် အဝဲဒၣ်တၢ်အီၣ်တၢ်အီလၢလံာ်ထံနီၤ. ဒီးလံာ်ထံယံာ်တၢ်စုကဝဲၤကျိချံပှၤသၣ်ကပာ်ဃာ်အံၤနီၤ. ကန့ၣ်အသိးတၢ်လီၢ်ဒီး တၢ်လီၢ်ကပာ်ဃာ်ဒီး ကကဲဝဲလၢ ဗျူဟာမြောက် စခန်း ဖျၢၣ်ယံၤဘၣ်ဒီးနီၤ. အကန့ၣ်အသိးန့ၣ် တၢ်ဂ့ၢ်န့ၣ် တၢ်ဂ့ၢ်တၢ်ကျိၤတၢ်အိၣ်သးအလီၤဂီၢ်လိာ်သးလၢဒုၣ်ဒါသုးမီၤစိရိၤတ့ထီၣ်ဝဲဒၣ် ကဘီယူၤပျီလၢ မီၣ်လမၠဲၣ်တကပၤနီၤ, ဒီးကဘီယူၤပျီ ကဘီဝဲဒၣ်ချံသန့ ဒီးခဲအံၤတ့ထီၣ်ဝဲတိၤ, ကန့ၣ်အတၢ်လီၤဟိဖဲန့ၣ်တကွဲးမၤမ့ၢ်သ့န့ၣ်မၤဒီးဒုၣ်ဒါသုးမီၤစိရိၤနီၤ, မ့ၢ်လၢပှၤတၢ်ပၢဆှၢကရူၢ်အဂံၢ်ဒၣ် အနီၣ်ဂံၢ်တီၢ်အလီၢ်ဒီး တိဝဲတပၢၢ်ဘၣ်မးနီၤ, ခဲအံၤန့ၣ် တိဝဲတပၢၢ်ဘၣ် မၤသးလၢ ဝဲဒၣ်လၢကညီကီၢ်စဲၣ်တကပၤနီၤ, NUG အသုး PDF သ့ၣ်တဖၣ်န့ၣ် ယနၢ်ဟူလၢအဝဲသ့ၣ်န့ၣ် နီၣ်မ့ၢ်ဘၣ်နီၤ, NUG ထုးထီၣ်ရၤလီၤဝဲတၢ်ကစီၣ်လၢအဖိသဲစးမး, ချိလီၤက့ၤအပှၤမး မ့ၢ်က့ၤလီၤလၢပကိဘၣ်နီၤ, ဒီးလၢပကိန့ၣ် က့ၤနုာ်ထံကီၢ်န့ၣ် ပကိကျဲမုၢ်သ့ၣ်တဖၣ်န့ၣ် ထီၣ်ရှဲဒုၣ်ဒါသုးမီၤစိရိၤအစခန်း ကင်းစခန်း န့ၣ်လၢတဘျုးတီၤနီၤ, က့ၤအသုးန့ၣ် က့ၤပာ်ဖှိၣ်ဝဲလၢနပှၤအါမးနီၤ, ခီပညီအိၣ်လၢကညီကီၢ်စဲၣ်တကပၤမ့ၢ် အတဒုးဘၣ်တၢ်ဘၣ်ဃီ အဒုးဘၣ်နာ်က့န့ၣ် ခီပညီကဘၣ်ဝဲလၢ ပှၤတၢ်ကလုၢ်ဖီလာ်ဃီန့ၣ် အဝဲဒၣ်တဒုးဘၣ်တၢ်ဘၣ် ကန့ၣ်အသိးဘၣ်သ့ၣ်ညါဘၣ်နီၤ, ခဲန့ၣ်အသုးန့ၣ်က့ၤဖှိၣ်လၢပကိတပှၢ်တၢၢ်, ပကိနီၤန့ၣ် ကက့ၤပီလိာ်သးဒီးဝဲဒၣ် AA ဧါ, AA ဃီန့ၣ် အိၣ်ဝဲလၢ ပကိရိမးလၢမုၢ်နုာ်တကပၤနီၤ, အဝဲဒၣ်လၢ NUG ပဒိၣ်လၢအပှၤသုးဖိလၢဟဲက့ၤလီၤလၢသ့ၣ်တဖၣ်န့ၣ် ကအိၣ်ဝဲလၢ ပကိယိမးမုၢ်ထီၣ်တကပၤနီၤ, ကအိၣ်ဝဲလၢပကိယိမးမုၢ်ထီၣ်လၢ ပကိဒီးအဝဲဒၣ်စ့ၣ်တီထံကျိအဘၢၣ်စၢၤမးနီၤ, တၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်အသုးန့ၣ်က့ၤသုးဖှိၣ်သးလံနီၤ, ဒီးအလီၤဟိက့ၤလၢဝဲဒၣ်ကညီကီၢ်စဲၣ်ပၤဒီး ဒုၣ်ဒါသုးမီၤစိရိၤဒီး ဆှၢအါထီၣ်ဒီးပှၤလၢတၢ်လီၤဟိလၢတပၤဒီး နကနၣ်ဂ့ၤအဝဲဒၣ်မီၣ်လမၠဲၣ်မးန့ၣ် ကတ့ထီၣ်ဝဲဒၣ်ကဘီယူၤပျီဖးဒိၣ်သန့န့ၣ်နီၤ, ပှၤဝဲဒၣ်လၢန့ၣ် ပှၤသုးရ့ၣ်ပှၤလၢခိၣ်သ့ၣ်န့ၣ် ပထီၣ်ရှဲလဲၣ်မၤပျီဒီး ဝဲဒၣ်ဃီန့ၣ် ပထီၣ်ရှဲလဲၣ်မၤပျီတန့ၢ်ဘၣ်ဖဲ အဝဲသ့ၣ်ကမၤအါထီၣ်ဂံၢ်အဘါမးနီၤ, ကတ့ထီၣ်ဒီးဝဲဒၣ်တၢ်လီၢ်တၢ်ကျဲ project ဒီး ခဲကမၤသကိးတၢ်ဒီး Russia ဘျီန့ၣ် Russia ကဟဲနုာ်လီၤလၢကစၢ် ကဟဲတ့န့ၢ်ကဘီယူၤပျီသ့ၣ်ညါလၢၤဘၣ်နီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလၢနစံးဘျုးမိၢ်သရၣ်မၤန့ၣ် ကွၢ်ယတၢ်ကစီၣ်ဆူလီၤကီမၤန့ၢ်အီၤကဲပဒုၣ်ပဒါ ကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.